ယ့ၣ်ၡူးမၤဘျါပှၤသူၣ်ပှၤသးဒီဒူၣ်ဒီထၢလၢမုၢ်ဟါခီ. ပတူၢ်လိာ်မုာ်ဘၣ်သုလၢတၢ်ဆိၣ်ဂ့ၤကလုၢ် The Blessed Voices အံၤလီၤ. တနံၤအံၤ ပကမၤလိသကိးဘၣ်ဃးတၢ်လီၤလးလၢအစိဒိကမီၤဒိၣ် လၢအအိၣ်ဖျါဖဲလံာ်စီဆှံအပူၤန့ၣ်လီၤ. တၢ်ဂ့ၢ်လၢပကမၤလိသကိးအီၤတနံၤအံၤမ့ၢ်ဝဲ ယ့ၣ်ၡူးမၤဘျါပှၤသူၣ်ပှၤသးဒီဒူၣ်ဒီထၢလၢမုၢ်ဟါခီ, ဒီးပကထံၣ်န့ၢ်အီၤဖဲ မးသဲအဆၢဒိၣ် 8 အဆၢဖိ 16 တုၤ 17, မၢ်ကူးအဆၢဒိၣ် 1 အဆၢဖိ 32 တုၤ 34, ဒီးလူၤကၣ်အဆၢဒိၣ် 4 အဆၢဖိ 40 တုၤ 41 အပူၤန့ၣ်လီၤ. တၢ်တဲပူအံၤဒုးနဲၣ်ပှၤလၢ ယ့ၣ်ၡူးအစိအကမီၤန့ၣ် ဟ့ၣ်တၢ်မၤဘျါလၢပှၤလၢအဟဲလၢအအိၣ်ကိးဒံကိးဂၤ လၢအအိၣ်ဒီးတၢ်နာ်တဖၣ်န့ၣ်လီၤ. ဖဲယ့ၣ်ၡူးမၤဘျါစီၤပ့းတရူးအမံၤပှၢ်ပိာ်မုၣ်ဝံၤအလီၢ်ခံ, အဝဲအိၣ်တ့ၢ်ဝဲဖဲစီၤပ့းတရူးအဟံၣ် ဖဲဝ့ၢ်ကပ့ၤရနီၤန့ၣ်လီၤ. ဖဲဟါလီၤခီကတီၢ်န့ၣ်, ပှၤအါဒံအါဂၤဟဲဆှၢဝဲအဟံၣ်ဖိဃီဖိဒီးအသကိးလၢအဘၣ်သူၣ်ဘၣ်သးတဖၣ်ဆူယ့ၣ်ၡူးအအိၣ်န့ၣ်လီၤ. လၢပှၤဟဲအကျါ တနီၤန့ၣ်မ့ၢ်ပှၤဆိးက့ဆိကလူး, ဒီးအဂၤတဖၣ်န့ၣ်မ့ၢ်ဝဲပှၤလၢတၢ်နါဒိးအီၤန့ၣ်လီၤ. ပှၤဝ့ၢ်ဖိအါအါဂီၢ်ဂီၢ် ဟဲပာ်ဖှိၣ်ထီၣ်အသးလၢဟံၣ်အတြဲၤမဲာ်ညါ, ဒ်သိးကဘျုးကဘျါက့ၤန့ၣ်လီၤ. ယ့ၣ်ၡူးန့ၣ်မၤဘျါက့ၤပှၤကိးဂၤဒဲးလၢဟဲဆူအအိၣ်န့ၣ်လီၤ. အဝဲပာ်ထီၣ်အစုလၢအဝဲသ့ၣ်အလိၤ, ဒီးကတိၤတၢ်ဒ်ပှၤအိၣ်ဒီးတၢ်စိတၢ်ကမီၤတဂၤအသိး, ဒီးဟီထီၣ်ကွံာ်ဝဲတၢ်နါအိၣ်လၢပှၤအပူၤတဖၣ်, ဒီးမၤဘျါက့ၤပှၤသူၣ်ပှၤသးတဖၣ်န့ၣ်လီၤ. တၢ်နါတဖၣ်န့ၣ် သ့ၣ်ညါဝဲလၢယ့ၣ်ၡူးမ့ၢ်မတၤဂၤလဲၣ်, ဒီးကိးပသူထီၣ်ဝဲ, နမ့ၢ်ယွၤအဖိခွါန့ၣ်လီၤ. ဘၣ်ဆၣ်ယ့ၣ်ၡူးဟ့ၣ်လီၤအကလုၢ်လၢ အဝဲသ့ၣ်ကအိၣ်ဃိကျး, ဒီးဟီထီၣ်ကွံာ်အီၤလၢအကလုၢ်ထဲတဘီပူၤန့ၣ်လီၤ. ဖဲဟါအဝဲန့ၣ်, ပှၤလၢအဟဲလၢယ့ၣ်ၡူးအအိၣ်ကိးဂၤဒဲးဘျါက့ၤဝဲန့ၣ်လီၤ. တၢ်တဲပူဘၣ်ဃးဒီးယ့ၣ်ၡူးမၤဘျါပှၤဒီဒူၣ်ဒီထၢဖဲဟါကတီၢ်ဝဲန့ၣ်, ဟ့ၣ်ပှၤတၢ်မၤလိအရ့ဒိၣ်တဖၣ်လၢအမ့ၢ် တၢ်နာ်, တၢ်မၤဘျါ, ဒီးယ့ၣ်ၡူးအစိအကမီၤန့ၣ်လီၤ. တၢ်မၤလိတၢတထံၣ်လၢပကမၤလိသကိးအီၤမ့ၢ်ဝဲ, ယ့ၣ်ၡူးန့ၣ်သးအိၣ်မၤဘျါပှၤကိးဂၤဒဲးန့ၣ်လီၤ. ပကကွၢ်ဖဲလံာ်ဝံယၡါယၤအဆၢဒိၣ် 53 အဆၢဖိ 4 စံးဘၣ်ပှၤ, တၢ်နးတၢ်ဖှီၣ်လၢပကဘၣ်တူၢ်ဒၣ်ပဝဲ, ပတၢ်ဆူးတၢ်ဆါလၢပကဘၣ်ဝံထီၣ်ယိာ်ထီၣ်ဒၣ်ပဝဲန့ၣ် အဝဲဒၣ်တူၢ်ဝဲလီၤ. ယ့ၣ်ၡူးမၤဘျါပှၤကိးဂၤဒဲးလၢအဟဲဆူအအိၣ်န့ၣ်လီၤ. အစိအကမီၤဒီးအတၢ်သးကညီၤန့ၣ် အစၢပာ်ပနီၣ်တအိၣ်ဘၣ်. အဝဲဟ့ၣ်တၢ်မၤဘျါလၢ ပှၤကိးဂၤဒဲးလၢအဟဲဆူအအိၣ်လၢတၢ်နာ်အပူၤတဖၣ်န့ၣ်လီၤ. တၢ်မၤလိခံတထံၣ်လၢပကမၤလိသကိးအီၤမ့ၢ်ဝဲ, ယ့ၣ်ၡူးအိၣ်ဒီးတၢ်စိတၢ်ကမီၤလၢတၢ်ဆူးတၢ်ဆါဒီးတၢ်ဝံတၢ်နါအဖီခိၣ်လီၤ. ပကကွၢ်ဖဲ ဖံလံးပံးအဆၢဒိၣ် 2 အဆၢဖိ 9 တုၤ 10 စံးဘၣ်ပှၤ, လၢယ့ၣ်ၡူးအမံၤအဃိန့ၣ် ပှၤကိးဂၤဒဲးကဘၣ်ချံးလီၤအခီၣ်န့ၣ်လီၤ. ထဲယ့ၣ်ၡူးအကလုၢ်တဘီဧိၤန့ၣ် လၢပှဲၤဝဲလံလၢ ကဟီထီၣ်ကွံာ်တၢ်နာ်, ဒီးမၤဘျါတၢ်ဆူးတၢ်ဆါတဖၣ်န့ၣ်လီၤ. အစိအကမီၤန့ၣ် ဒိးန့ၢ်တၢ်အၢတၢ်သီဒီးတၢ်ဆူးတၢ်ဆါခဲလၢာ်န့ၣ်လီၤ. တၢ်တဲပူအံၤ ဟ့ၣ်ပှၤတၢ်မၤလိအခိၣ်သ့ၣ်သၢထံၣ်လၢအမ့ၢ်, တၢ, ယ့ၣ်ၡူးဟ့ၣ်တၢ်မၤဘျါလၢပှၤကိးဂၤဒဲးလၢအဟဲဆူအအိၣ်န့ၣ်လီၤ. ခံ, ယ့ၣ်ၡူးန့ၣ်အိၣ်ဒီးအစိအကမီၤလၢကဟ့ၣ်တၢ်မၤဘျါဒီးဟီထီၣ်ကွံာ်တၢ်အၢန့ၣ်လီၤ. သၢ, တၢ်ပာ်လီၤတၢ်နာ်လၢယ့ၣ်ၡူးအပူၤန့ၣ် မၤမူထီၣ်ဂဲၤထီၣ်က့ၤပနီၢ်ခိနီၢ်သးတၢ်ဆီတလဲကိးဒံကိးကပၤဒဲးန့ၣ်လီၤ. ဟံးန့ၢ်တၢ်ဆၢကတီၢ်တစိၢ်ဖိလၢ နကဆိကမိၣ်ဒီးသမံထံလီၤနသးလၢတၢ်သံကွၢ်တဖၣ်အံၤတက့ၢ်. မ့ၢ်ယနာ်ယဲလၢ ယ့ၣ်ၡူးအတၢ်မၤဘျါန့ၣ် မ့ၢ်စ့ၢ်ကီးလၢယဂီၢ်န့ၣ်ဧါ. ဖဲယထံၣ်ဘၣ်တၢ်ကွၢ်ဆၢၣ်မဲာ်ကတီၢ်, မ့ၢ်ယကဘၣ်ဒုးသ့ၣ်ညါယ့ၣ်ၡူးလၢတၢ်နာ်အပူၤဒ်လဲၣ်. တၢ်သံကွၢ်လၢလီၢ်ခံကတၢၢ်တဖျၢၣ်မ့ၢ်ဝဲ, ယဟ့ၣ်ခီဟ့ၣ်နီၤယ့ၣ်ၡူးအတၢ်ဟ့ၣ်မၤဘျါဒီးပှၤအဂၤကသ့လၢကျဲဒ်လဲၣ်. လၢလီၢ်ခံကတၢၢ်, တၢ်တဲပူဘၣ်ဃး ယ့ၣ်ၡူးမၤဘျါပှၤဒီဒူၣ်ဒီထၢဖဲဟါကတီၢ်န့ၣ် သိၣ်လိနဲၣ်ယုာ်ပှၤလၢ တၢ်မၤလိတၢတထံၣ်လၢအစံးဘၣ်ပှၤ, ယ့ၣ်ၡူးန့ၣ်သးအိၣ်မၤဘျါပှၤကိးဂၤဒဲးန့ၣ်လီၤ. တၢ်မၤလိခံတထံၣ်မ့ၢ်ဝဲ, ယ့ၣ်ၡူးန့ၣ်အိၣ်ဒီးအစိအကမီၤလၢတၢ်ဆူးတၢ်ဆါအဖီခိၣ်, ဒီးတၢ်ဝံတၢ်နါအဖီခိၣ်န့ၣ်လီၤ. ပမ့ၢ်သဂၢၢ်ဘၣ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ယ့ၣ်ၡူးန့ၣ်အစုတဃၢလၢကမၤဘျါက့ၤပှၤ, ဒီးမၤဂ့ၤထီၣ်က့ၤပတၢ်အိၣ်သးန့ၣ်ဘၣ်. ဒ်ယ့ၣ်ၡူးမၤဘျါပှၤဒီဒူၣ်ဒီထၢဖဲဟါအဝဲန့ၣ်အသိး, ပဝဲသ့ၣ်တဖၣ်စ့ၢ်ကီး ပပလၢၢ်ဘၣ်အစိအကမီၤသ့ဝဲခီဖျိ ပတၢ်စူၢ်အီၤနာ်အီၤန့ၣ်လီၤ. ကစၢ်ယွၤမ့ၢ်မၤတၢ်လၢနတၢ်အိၣ်မူအပူၤတမံၤမံၤန့ၣ်ဒီး, ဟ့ၣ်ခီဟ့ၣ်နီၤနတၢ်အုၣ်သး, ဒ်သိးကကဲထီၣ်တၢ်ဂံၢ်တၢ်ဘါလၢပှၤဂၤအဂီၢ်တက့ၢ်. မ်ပကစူၢ်နာ်သကိးယ့ၣ်ၡူး, ဒီးနာ်လၢအစိအကမီၤအိၣ်ဝဲတုၤခဲကနံၣ်အံၤန့ၣ်တက့ၢ်. ဝံသးစူၤ like ဒီး follow တၢ်ဆိၣ်ဂ့ၤကလုၢ် The Blessed Voices လၢကဒိကနၣ်အါထီၣ်တၢ်ကစီၣ်ဘၣ်ဃးဒီးတၢ်နာ်တဖၣ်န့ၣ်တက့ၢ်.